ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ No Shan State အကဲဝဲဒၣ်ယိၤဒိၣ်အတၢ်ကစီၣ်သန့တခါ, တမ့ၢ်တၢ်ကစီၣ်သန့ဘၣ်, အဝဲ ဖီၣ်လီၤဝဲဒၣ်တၢ်ဂ့ၢ်ကလုာ်ကလုာ် ဘၣ်ဆၣ်နာ်က့ဒီး အဝဲဖီၣ်လီၤတွဲဃုာ်စ့ၢ်ကီးဝဲဒၣ်ဒီးတၢ်ကစီၣ်, အတၢ်ဂ့ၢ်တၢ်ကျိၤအတၢ်ကစီၣ်တခါအံၤန့ၣ် အဝဲဖီၣ်လီၤဝဲဒၣ်လၢမဟါတနံၤလံ, ဖဲလါထီၣ် 9 သီ, 2024, အဝဲ အတၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ဃးဒီးကရံၣ်နံၣ် KA အသုး, အသုးဝဲသ့ၣ်တဖၣ်လဲၤနုာ်လီၤခးဝဲဒၣ် ပအိၣ်, တဒူၣ်ပအိၣ်လၢအဝဲမၤသကိးတၢ်ဒီးပယီၤသုးတဒူၣ်, လဲၤနုာ်လီၤတပျ့ၤဝဲဒၣ်ပအိၣ်တဒူၣ်အံၤန့ၣ်လၢ အဝဲယိၤဒိၣ်အကီၢ်ပူၤန့ၣ် အခီပညီန့ၣ်လၢ ပအိၣ်လၢအကဲ BGF တဒူၣ်အံၤန့ၣ် အနီၢ်ကစၢ်ဒၣ်ဝဲအတၢ်လီၢ်န့ၣ်လီၤ. အဝဲကွဲးဝဲဒၣ်ကကးအံၤ, ကွဲးဝဲဒၣ်တထီဘၣ် No Shan State န့ၣ် တဲဝဲဒၣ်လၢ BGF လၢအကဲ ပအိၣ်လၢအကဲဝဲဒၣ် BGF ပကိးလၢ PAO တဒူၣ်အံၤန့ၣ် အဝဲခးလီၤဝဲဒၣ်အသးဒီး KA ဒီးအဝဲစိာ်ဝဲဒၣ်တၢ်ဒုး ဖဲမဟါတနံၤမုၢ်ဂီၤခီန့ၣ်လီၤ. တဲဝဲဒၣ်ကကးန့ၣ်န့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ် KA အသုဝဲ လဲၤနုာ်လီၤခးဝဲဒၣ်ပအိၣ်တဒူၣ်အံၤန့ၣ် လၢသဝီကိးဝဲဒၣ် စွ့တံၣ်ကူၣ် အိၣ်ဝဲဒၣ်လၢ ဝ့ၢ်စံးစဲၣ် လၢယိၤဒိၣ် ကလံၤထံးတကပၤ, လၢယိၤဒိၣ်အဆၢလၢ်တကပၤ ဖဲမဟါမုၢ်ဂီၤခီ, ဒီးအဝဲတဲဝဲဒၣ်လၢဘၣ်မနုၤအဃိသတးလဲၣ်, လၢ KA ဘၣ်လဲၤနုာ်လီၤခးဝဲဒၣ် ပအိၣ် လၢအကဲဝဲဒၣ် BGF တဒူၣ်အံၤ လၢအနီၢ်ကစၢ်ဒၣ်ဝဲအတၢ်လီၢ်တၢ်ကျဲလဲၣ် တဲဝဲဒၣ်, ကွဲးဝဲဒၣ်လၢယိၤကျိာ်ကကးအံၤ တဲဝဲဒၣ် เหตุใด กองทัพ KA ถึงเข้ามาโจมตีทหารชาติพันธุ์ปะโอ กลุ่ม BGF ถึงในฐานรัฐฉานใต้ ဘၣ်မနုၤအဃိသတးလဲၣ် ဘၣ်လဲၤနုာ်လီၤခးဝဲတုၤလၢအနီၢ်ကစၢ်ဒၣ်ဝဲ အတၢ်လီၢ်တၢ်ကျဲ, ဟဲသးဒ်အံၤ တဲဝဲဒၣ်, ခီဖျိလၢပအိၣ်လၢအကဲ BGF တဒူၣ်အံၤန့ၣ် အသုဝဲသ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲဒၣ်ပယီၤသုး, ကွဲးဝဲဒၣ်လၢယိၤကျိာ်ကကးအံၤ တဲဝဲဒၣ် เพราะทหารกลุ่มนี้ ให้การสนับสนุน ช่วยเหลือป้องกัน ส่งกำลังบำรุงให้กับทหารพม่า ที่พยายามจะเข้าไปบุกในรัฐกะยาหลายครั้ง တဲဝဲဒၣ်, တဲဝဲဒၣ်ဟဲသးခီဖျိလၢပအိၣ်လၢအကဲ BGF တဒူၣ်အံၤန့ၣ် အသုဝဲသ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲဒၣ်ပယီၤသုး, ပယီၤသုးတဒူၣ်အံၤန့ၣ် လၢအသုဝဲသ့ၣ်တဖၣ်ကဟဲနုာ်လီၤဟူးဂဲၤဝဲဒၣ်လၢကရံၣ်နံၣ်အကီၢ်ပူၤ အါစုအါဘျီတဲဝဲဒၣ်, အဃိသတးဒီးန့ၣ် ခီဖျိလၢအဝဲပအိၣ်လၢအကဲ BGF တဒူၣ်အံၤ အတၢ်အိးထီၣ်န့ၢ်ဝဲဒၣ် ပယီၤသုးအကျဲ လၢပယီၤသုးကဟဲဟူးဂဲၤဝဲဒၣ်လၢကရံၣ်နံၣ်အကီၢ်ပူၤအါစုအါဘျီန့ၣ်ဒီး ကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်လၢကရံၣ်နံၣ်တကပၤ အဖီခိၣ်, ဒီးဒ်သိးဒီး မ့ၢ်သုတိၢ်န့ၢ်ဒံးဧါ, ဖဲအပူၤကွံာ်ယတဲဂုာ်သုတဘျီလံ, လၢအဝဲ KA အသုးခိၣ်တဂၤနီၤ ယတိၢ်အမံၤတန့ၢ်လၢၤဘၣ်. အဝဲပာ်ဖျါထီၣ်ဝဲဒၣ်လၢ တၢ်တနံၣ်ညါအံၤ အသုဝဲသ့ၣ်တဖၣ်န့ၣ် အိၣ်ဒီးအတၢ်တိာ်ပာ်လၢကမၤလ့ၤတုၤလ့ၤတီၤကွံာ်ဝဲဒၣ် ပယီၤခဲလၢာ် လၢကရံၣ်နံၣ်ကီၢ်ပူၤ, တဲဝဲဒၣ်အပူၤကွံာ်န့ၣ် ပမၤလ့ၤတုၤလ့ၤတီၤတန့ၢ်ဘၣ်န့ၣ် ဟဲသးခီဖျိလၢတၢ်တဒူၣ်အံၤလီၤ. ပအိၣ်လၢအကဲ BGF တဒူၣ်အံၤလီၤ တဲဝဲဒၣ်, မၤစၢၤဝဲဒၣ်ပယီၤသုး, အိးထီၣ်န့ၢ်ဝဲအကျဲ ဟဲခးစၢၤဝဲဒၣ်တၢ် ဟဲဒုးစၢၤဝဲဒၣ်တၢ်လၢကရံၣ်နံၣ်ကီၢ်, အဃိသတးဒီးန့ၣ် တဲဝဲဒၣ်ပမၤလ့ၤတုၤလ့ၤတီၤ ပယီၤသုးတန့ၢ်ဘၣ် ဟဲသးခီဖျိလၢတၢ်ဂ့ၢ်အံၤလီၤ. အဃိန့ၣ် ယဆိကမိၣ်သးခီဖျိလၢပှၤတဒူၣ်အံၤ အတၢ်ဟူးတၢ်ဂဲၤအဃိန့ၣ် ကရံၣ်နံၣ်ကွၢ်ဝဲဒၣ်ဃဲလီၤ. ဖဲမဟါတနံၤလါထီၣ် 9 သီမုၢ်ဂီၤခီ တၢ်လဲၤပူၤဆံၣ်အီၤတုၤလၢကစၢ်တၢ်လီၢ်န့ၣ် တဲဝဲ ဝံၤဘျီန့ၣ် တဲဝဲဒၣ်လၢ ခီဖျိလၢပအိၣ်လၢအကဲ BGF တဒူၣ်အံၤန့ၣ်ဒီး အဝဲမၤသကိးဝဲဒၣ်တၢ်ဒီးပယီၤသုးအဃိန့ၣ် ပယီၤသုးန့ၣ်ဒီး ကွဲးဝဲဒၣ်ကကးအံၤ ตอบแทนด้วยการ พื้นที่ปกครองทำกินอีกหลายแห่งให้กับปะโอ ဟ့ၣ်လီၤဝဲဒၣ်ပအိၣ် လၢအမၤသကိးတၢ်ဒီးပယီၤသုးတဒူၣ်အံၤန့ၣ် တၢ်လီၢ်တၢ်ကျဲလၢကအိၣ်ကဆိးကဖံးအီၣ်မၤအီၣ်ဝဲဒၣ်န့ၣ်လီၤ. အဝဲန့ၣ်ဒီး ခီပညီဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်လၢပယီၤသုးအအိၣ် ဒိၣ်ခိၣ်ဒိၣ်ဆံးန့ၣ်ဒီး တၢ်မုာ်ဘၣ်အီၤ ဒီးတၢ်လဲၤနုာ်လီၤခးဝဲဒၣ် KA လဲၤနုာ်လီၤခးဝဲဒၣ် ပအိၣ်လၢအကဲ BGF တဘျီညါအံၤန့ၣ် ဖီၣ်ချုးဝဲဒၣ် ပအိၣ်အသုး လၢအကဲ BGF သ့ၣ်တဖၣ်အံၤန့ၣ် အသုးဖိသၣ်တဲဝဲဒၣ် တဘျုးဂၤညါ, တဲဝဲဒၣ်တနီၤနီၤန့ၣ် အသးဘၣ်တတုၤ 18 နံၣ်ဒံးဘၣ်, ဖီၣ်ချုးဝဲဒၣ်တဘျုးဂၤတဲဝဲ, ဝံၤဘျီန့ၣ် လၢတၢ်ဒုးဘျီဝဲအံၤန့ၣ်ဒီး ပအိၣ်အသုးန့ၣ် လၢအကဲ BGF န့ၣ် သံဝဲဒၣ်သၢဂၤ, ဘၣ်ဒိဝဲဒၣ်ဃိးဂၤ, ဝံၤဘျီန့ၣ်ဒီး မၤန့ၢ်ကွံာ်ဝဲဒၣ်တၢ်စုကဝဲၤသ့ၣ်တဖၣ်, ဒီး RPG တနီၤခဲလၢာ်န့ၣ်ဒီး ပာ်ဖှိၣ်န့ၢ်န့ၢ်ဝဲဒၣ်ကျိအကျီၢ် 30 န့ၣ်လီၤ. အဝဲန့ၣ်ဒီးကွဲးဝဲဒၣ်ကကန့ၣ် ဒီးဝံၤဘျီန့ၣ်ဒီး အဝဲ ဒုးကဲထီၣ်က့ၤဝဲဒၣ် ဒုးသ့ၣ်ညါက့ၤဝဲဒၣ်တစဲးဖိ တဲဝဲဒၣ်မ့မ့ၢ်လၢပအိၣ် လၢအကဲဝဲဒၣ် PNLA န့ၣ် အအံၤတဒူၣ်အံၤန့ၣ်ဒုး အဝဲမၤသကိးတၢ်ဒီး KA မၤသကိးတၢ်ဒီးကရံၣ်နံၣ် ခီဖျိလၢအသုဝဲသ့ၣ်တဖၣ် တြီဆၢ ခးဝဲဒၣ်ပယီၤသုးန့ၣ်လီၤ. မ့မ့ၢ်လၢကိးဝဲဒၣ် PAO တဒူၣ်အံၤ အဝဲကဲဝဲဒၣ် BGF အဝဲမၤသကိးဝဲဒၣ်တၢ်ဒီးပယီၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး No Shan State ကွဲးလီၤဝဲဒၣ်တုၤဖဲအံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤ လၢ KA တကပၤ အသုဝဲလဲၤနုာ်လီၤစ့ၢ်ကီးဝဲဒၣ် ပအိၣ်လၢအကဲဝဲဒၣ် BGF သ့ၣ်တဖၣ်တုၤလၢအဝဲပအိၣ်သ့ၣ်တဖၣ် အနီၢ်ကစၢ်ဒၣ်ဝဲအတၢ်လီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.